2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်. တနံၤအံၤ 2024 နံၣ် လါစဲးပထ့ဘၢၣ် 23 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်လဲၤဒုးသုးကီၣ်ကးသိလ့ၣ်ကျိၤဖဲကၠဲးထိၣ်အဃိ သုးကီၣ်ကးသုးဘၣ်သံ 13 ဂၤဒီး ဘၣ်ဒိ 20 ဘျဲၣ်တၢ်ကစီၣ်, KNU တၢ်ပၢဟီၣ်ကဝီၤပူၤ ပှၤသၢကလီၤဘျဲၣ်တူၢ်ဘၣ်ထံလုာ်ဘၢတၢ်တၢ်ကစီၣ်, ကီၢ်ရ့ၣ်တီအူဟီၣ်ကဝီၤပူၤ ခီဖျိလၢထံဒိၣ်နိယွၤအဃိ ဒူသဝီတဖၣ်ထံလုာ်ဘၢကွံာ်ဝံၤ ကမျၢၢ်လၢသဂၢၢ်ဘၣ်ထံတၢ်လီၢ်ဘၣ်ယိၣ်တဖၣ် ကွၢ်ဆၢၣ်မဲာ်ဘၣ်တၢ်ဂ့ၢ်ကီတၢ်ကစီၣ်ဒီး အံၣ်စရ့လးတၢ်လဲၤဒုးလၢကီၢ်လဲဘနုာ်ပူၤအဃိ ဟံၣ်စဘိလါပထီၣ်ထီခိၣ်နၢ်တဂၤဘၣ်သံကဒီးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိနၤသကိးနီၤ. R2K Radio 2 Karen. ဖဲလါစဲးပထ့ဘၢၣ် 13 သီနံၤ တၢ်ခိၣ်ဒုးသုးကီၣ်ကးသိလ့ၣ်ကျိၤဖဲ KNU ကညီဒီကလုာ်စၢဖှိၣ်ကရၢကီၢ်ရ့ၣ်ဒူသထူၣ် ကီၢ်ဆၣ်ကၠဲးထိၣ်ဟီၣ်ကဝီၤပူၤအဃိ သုးကီၣ်ကးသုးဘၣ်သံဝဲ 13 ဂၤဒီး ဘၣ်ဒိဝဲ 20 ဂၤဘျဲၣ်အဂ့ၢ် တၢ်သ့ၣ်ညါဘၣ်လၢ ကၠဲးထိၣ်တၢ်ပၢၢ်ဆၢဂံၢ်ဘါကရူၢ်န့ၣ်လီၤ. ဖဲလါစဲးပထ့ဘၢၣ် 18 သီနံၤ မုၢ်ထူၣ်အကတီၢ် သုးကီၣ်ကးသိလ့ၣ်နွံခိၣ် သိလ့ၣ်ကျိၤလၢအိၣ်ဟးထီၣ်ဝဲဒၣ်ဖဲ ပရဲလိၣ်တိာ်သီ မီပလ့ၣ်ဒီး လၢကလဲၤဆူမီၣ်လမၠဲၣ်အံၤ တၢ်ပၢၢ်ဆၢသုးပာ်ဖှိၣ်တဖၣ်ခိၣ်ဒုးအီၤဖဲ မီပလ့ၣ်ဒီးအ့ကဘိၣ်ကျဲအဘၢၣ်စၢၤအဂ့ၢ် KRF တၢ်ကစီၣ်မူဒါခိၣ်တဂၤတဲဝဲန့ၣ်လီၤ. တၢ်ဒိးန့ၢ်ဘၣ်တၢ်ကစီၣ်လၢအဝဲသ့ၣ်ကဟဲခီဝဲကျဲမုၢ်အံၤအဃိ သုးပာ်ဖှိၣ်တဖၣ်ကဝီၤဒုးအီၤလၢ RPG, 40 မမ ကျိဖးဒိၣ်ဒီးကျိဖိတဖၣ်န့ၣ်လီၤ. သုးကီၣ်ကးတကပၤသံဝဲ 13 ဂၤဝံၤ ဘၣ်ဒိဝဲ 24 ဂၤအဂ့ၢ်စံးဝဲန့ၣ်လီၤ. တၢ်ဒုးအပူၤ တၢ်ပၢၢ်ဆၢဂံၢ်ဘါကရူၢ်တကပၤ သိးဒူတဂၤအခီၣ်ဒုးသၣ်မ့ၣ်ပိၢ်အက့အခီဘၣ်အီၤဒီး ဘၣ်ဒိဝဲအဂ့ၢ်စံးကဒီးဝဲန့ၣ်လီၤ. လၢတၢ်ဒုးအပူၤ ကၠဲးထိၣ်တၢ်ပၢၢ်ဆၢဂံၢ်ဘါကရူၢ် KRF, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သ့ၣ်မ့တမ့ၢ်သုးကရၢတဖၣ်ပာ်ဃုာ်ဒုးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကၠဲးထိၣ်တၢ်ပၢၢ်ဆၢဂံၢ်ဘါကရူၢ် KRF တခီ တၢ်ကပညိၣ်ဒုးဝဲသုးဂ့ၢ်ဝီတၢ်ပညိၣ်တဖၣ်အဂ့ၢ်ဒီး သုးဂ့ၢ်ဝီတၢ်ပညိၣ်တဖၣ်လၢ အမၤဘၣ်ဒိဘၣ်ထံးကမျၢၢ်တဖၣ်တမၤဝဲဘၣ်အဂ့ၢ် ဒုးသ့ၣ်ညါဃာ်ဝဲန့ၣ်လီၤ. R2K Radio 2 Karen. ကညီဒီကလုာ်စၢဖှိၣ်ကရၢ KNU တၢ်ပၢဟီၣ်ကဝီၤလၢအမ့ၢ် ပကိကီၢ်ခီ ကီၢ်ရ့ၣ်တီအူဒီး ကီၢ်ရ့ၣ်ချၢၣ်လွံၢ်ထူၣ်တဖၣ်အပူၤ သဝီလၢအိၣ်ဖဲပရဲလိာ်ကျိနံၤဒီတကျိၤ ပှၤကမျၢၢ်သၢကလီၤဘျဲၣ် တူၢ်ဘၣ်ထံလုာ်ဘၢဒၣ်ဝံၤ လိၣ်ဘၣ်တၢ်မၤစၢၤတဖၣ်အဂ့ၢ် ဖဲလါစဲးပထ့ဘၢၣ် 22 သီနံၤန့ၣ် KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်ဘိးဘၣ်ပာ်ဖျါဃာ်ဝဲန့ၣ်လီၤ. လၢ 58 နံၣ်အတီၢ်ပူၤ ကွၢ်ဆၢၣ်မဲာ်ဘၣ်ထံလုာ်ဘၢတၢ်အနးကတၢၢ်ဝံၤ တၢ်သံတၢ်ပှၢ် တၢ်သူတၢ်ဖျး တၢ်လီၢ်အ့ကၢၢ်လၢအကလးဘၣ်ဟးဂီၤ တၢ်သူတၢ်သၣ်အဃၣ်လီၤ ကျီၢ်ပနၢ်ဘၣ်သံ တၢ်ကီတၢ်ခဲတဖၣ်ကွၢ်ဆၢၣ်မဲာ်ဘၣ်ဝဲအဂ့ၢ် KNU တဲဝဲလီၤ. ကီၢ်ရ့ၣ်ချၢၣ်လွံၢ်ထူၣ်ပူၤ သဝီခဲလၢာ် 289 ဖျၢၣ် ပှၤခံကလီၤဘျဲၣ်တူၢ်ဘၣ်ထံလုာ်ဘၢဒၣ်ဝံၤ ဘၣ်သံဝဲခံဂၤန့ၣ်လီၤ. လၢတီအူကီၢ်ရ့ၣ်ပူၤတခီ ပှၤနီၣ်ဂံၢ်တကလီၢ်တခီဃၣ်ဃၣ် ကွၢ်ဆၢၣ်မဲာ်ဘၣ်ထံလုာ်ဘၢဒၣ်ဝံၤ ဘၣ်သံဝဲနွံဂၤအဂ့ၢ် KNU ပာ်ဖျါဝဲလီၤ. လၢကတီၢ်အံၤ တၢ်ကမၤတၢ်က့ၤသူၣ်ထီၣ်ဆီလီၤက့ၤလၢ ထံပှၤဘၣ်ကီဘၣ်ခဲတဖၣ်အဂီၢ် လိၣ်ဘၣ်တၢ်မၤစၢၤတဖၣ်အဂ့ၢ် တီအူလီၢ်ကဝီၤဖိတဂၤတဲဝဲန့ၣ်လီၤ. တၢ်ဂ့ၢ်ခိၣ်သ့ၣ်န့ၣ် လိၣ်ဘၣ်တၢ်က့ၤသူၣ်ထီၣ်ဘှီထီၣ်က့ၤလီၤ. တၢ်အီၣ်တၢ်အီပနံာ်တဖၣ် တၢ်ကူတၢ်သိးတဖၣ် ထံအီဒုးပှၤမၤစၢၤတၢ်တဖၣ်ဟဲအဃိ ဘၣ်လိာ်ဖိးဒ့လီၤ. လၢကတီၢ်အံၤ ထံလီၢ်လံဘၣ်ဆၣ် တၢ်လီၢ်လၢထံလုာ်ဘၢတ့ၢ်တဖၣ်လီၤဘျၢအဖၢလီၤအဂ့ၢ် ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ပှၤဃ့ၢ်သုးပှၤလီၢ်ကမှံဖိဒၣ်လဲာ် တူၢ်ဘၣ်ထံလုာ်ဘၢဒၣ်ဝံၤ ဂ့ၢ်ဂီၢ်အူဆီၣ်ထွဲမၤစၢၤဝဲဘၣ်ဆၣ် တလၢတပှဲၤဘၣ်ဒီး လိၣ်ဘၣ်တၢ်မၤစၢၤဒီးကသံၣ်ကသီတဖၣ်အဂ့ၢ် KNU ပာ်ဖျါဝဲလီၤ. လၢထံကီၢ်ဒီတဘ့ၣ် ထံဒိၣ်နိယွၤအပူၤ ပှၤခွံကလီၤဃၣ်ဃၣ်တူၢ်ဘၣ်ထံလုာ်ဘၢဒၣ်ဝံၤ ပှၤ 300 ဂၤဘျဲၣ်ဘၣ်သံဝဲအဂ့ၢ် ဖဲလါစဲးပထ့ဘၢၣ် 22 သီနံၤန့ၣ် ဘီမုၢ်စၢဖှိၣ်ကရၢဘၣ်ထွဲဟီၣ်ခိၣ်ဖိတၢ်မၤစၢၤ တၢ်တၢၣ်ပီၣ်တဲသကိးဝဲဒီး UN OCHA ဘိးဘၣ်ရၤလီၤဝဲလီၤ. R2K Radio 2 Karen. လါစဲးပထ့ဘၢၣ် 22 သီနံၤ KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ် ဘိးဘၣ်ပာ်ဖျါဃာ်ဝဲလၢ ထံဒိၣ်နိယွၤစးထီၣ်ကဲထီၣ်လၢလါစဲးပထ့ဘၢၣ် 14 သီနံၤ ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်တီအူဟီၣ်ကဝီၤပူၤအဃိ ထံလုာ်ဘၢကွံာ်ဝဲသဝီ 75 ဖျၢၣ် ပှၤနီၣ်ဂံၢ် 148,500 ဂၤ ကွၢ်ဆၢၣ်မဲာ်ဘၣ်ထံတၢ်လီၢ်ဘၣ်ယိၣ်ဝံၤ ဘၣ်ဟးဂီၤကွံာ်ဝဲတၢ်သိၣ်လိကၠိတဖျၢၣ်ဒီး ဘၣ်သံဝဲပှၤနွံဂၤန့ၣ်လီၤ. ခီဖျိလၢထံဒိၣ်နိယွၤအဃိ ပရဲလိာ်ကျိမုၢ်ထီၣ်တကပၤ ကမျၢၢ်တၢ်လုၢ်အီၣ်သးသမူ တၢ်ဖံးအီၣ်မၤအီၣ်လီၢ်ကျဲတဖၣ်လၢအမ့ၢ် တၢ်သူၣ်ဘုစံၣ်ပှဲၤအ့ကၢၢ် 2,372.57 ထံလုာ်ဘၢကွံာ်တကးဘၣ် ကျီၢ်ပနၢ်ဘၣ်သံဝဲအဒုခဲလၢာ် 70 ဘျဲၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဇယဲၣ်ကၠံတီၣ်ဆါကရူၢ်ပူၤစ့ၢ်ကီး တၢ်သူၣ်ဘုစံၣ်ပှဲၤလီၢ်ဘၣ်ဟးဂီၤကွံာ်ဝဲအ့ကၢၢ် 6,000 ဒီး ကျီၢ်ပနၢ်ဘၣ်သံဝဲ 70 ဘျဲၣ်န့ၣ်လီၤ. 2024 နံၣ် ထံဒိၣ်နိယွၤအံၤ လၢ 58 နံၣ်အတီၢ်ပူၤမ့ၢ်ထံဒိၣ်နိယွၤကဲထီၣ်သးအဒိၣ်ကတၢၢ်လီၤဝံၤ ခါလၢခဲအံၤနံၣ်အတီၢ်ပူၤ တၢ်အီၣ်တၢ်အီတလၢတလီၢ်တၢ်အိၣ်သးတဖၣ် ကဲထီၣ်သ့လၢတီအူကီၢ်ရ့ၣ်ဟီၣ်ကဝီၤပူၤန့ၣ်လီၤ. R2K Radio 2 Karen. ကီၢ်လဲဘနိၣ်လၢဝ့ၢ်ခိၣ်ဘ့ရိ အံၣ်စရ့လးတၢ်ဒုးအပူၤ ဟံၣ်စဘိလးပတီၢ်ထီခိၣ်နၢ်လၢခံတဂၤဘၣ်သံကဒီးဝံၤ ခံခီဘၢၣ်စၢၤတၢ်ဒုးကကဲထီၣ်ဒိၣ်ဒိၣ်မုၢ်မုၢ်အဂီၢ် တၢ်ဘၣ်ယိၣ်တဖၣ်အါထီၣ်ဝဲန့ၣ်လီၤ. တၢ်ဒုးတဘျီအံၤအပူၤ အံၣ်စရ့လးဘိးဘၣ်ရၤလီၤဝဲလၢ ဟံၣ်စဘိလးပတီၢ်ထီခိၣ်နၢ်အကျါတဂၤသံအဂ့ၢ်ဝံၤအလီၢ်ခံ ဟံၣ်စဘိလးတကပၤစ့ၢ်ကီး အဝဲသ့ၣ်အခိၣ်နၢ် အၤဘြၤဟၣ် အက့ သံဝဲအဂ့ၢ် ပာ်ဂၢၢ်ပာ်ကျၢၤဝဲန့ၣ်လီၤ. ဖဲလါစဲးပထ့ဘၢၣ်အသီ 20 နံၤ လၢကီၢ်လဲဘနိၣ် ဘ့ရိကလံၤထံးတကပၤ ဟံၣ်စဘိလးအတၢ်လီၢ်လၢအမ့ၢ် ဒၣ်ဟံၣ်ဟံၣ်ဟီၣ်ကဝီၤ အံၣ်စရ့လးတၢ်လဲၤဒုးအပူၤ ပှၤဘၣ်သံ 14 ဂၤဒီး ဘၣ်ဒိလၢ 10 ဘျဲၣ်န့ၣ်လီၤ. အပူၤကွံာ်လါယူၤလံအပူၤစ့ၢ်ကီးလၢဘ့ရိအပူၤ အံၣ်စရ့လးတၢ်လဲၤဒုးအဃိ ဟံၣ်စဘိလးပတီၢ်ထီခိၣ်နၢ်တဂၤ ဘၣ်သံတ့ၢ်ဝဲလီၤ. မုၢ်ထီၣ်တၢ်ခၢၣ်သးဟီၣ်ကဝီၤတၢ်သဘံၣ်သဘုၣ်တဖၣ် ခံခီခံကပၤအဘၢၣ်စၢၤ ဆူၣ်ထီၣ်န့ၢ်ဒံးအလီၢ်သ့ဝဲအဂ့ၢ် ဘီမုၢ်စၢဖှိၣ်ကရၢပတီၢ်ထီဘၣ်မူဘၣ်ဒါတဂၤ တဲဟ့ၣ်ပလီၢ်ဃာ်ဝဲလီၤ. ဖဲတယံာ်ဒံးဘၣ်စ့ၢ်ကီး ကီၢ်လဲဘနိၣ်အပူၤ တၢ်ဆဲးကျိးကဟၣ်တဖၣ်ပိၢ်ဖးထီၣ်အဃိ ပှၤ 37 ဂၤဘၣ်သံဒီး ဘၣ်ဒိဘၣ်ထံးလၢအကထိတဖၣ်ဝံၤ တၢ်အံၤမ့ၢ်အံၣ်စရ့လးတၢ်မၤလီၤအဂ့ၢ် ဟံၣ်စဘိလးတဲဃာ်ဝဲဒီး ကမၤဆၢက့ၤဝဲအဂ့ၢ် ဟ့ၣ်ဃာ်တၢ်အၢၣ်လီၤန့ၣ်လီၤ.